ဒီပုၢ်ဝဲၢ်လၢတၢ်အိၣ်ခဲလၢာ်သ့ၣ်သုဧၢ, ယအဲၣ်ဒိးမၤလိသကိးလၢတနံၤညါအံၤ လီၤဆီတစဲးဖိ ဘၣ်ဃးလၢ လံာ်တၢ်ကတိၤဒိ, ဒီးပကဖးကွၢ်ဘၣ်ဃးလၢကစၢ်ယ့ၣ်ၡူးကတိၤဒိတၢ် ဒီးလံာ်ကတိၤဒိတၢ်သ့ၣ်တဖၣ်န့ၣ် တဘျီတခီၣ်ပတနၢ်ပၢၢ်ဘၣ်, တဘျီတခီၣ်န့ၣ် မၤသးဒ်သိးဒီးပနၢ်ပၢၢ်, တဘျီတခီၣ်န့ၣ် မၤသးဒ်သိးဒီးပသ့ၣ်ညါအီၤ, တဘျီတခီၣ်န့ၣ် မၤသးဒ်သိးဒီးပနၢ်ပၢၢ်လံ, ပတလိၣ်စံးကတိၤဘၣ်. တၢ်သ့ၣ်တဖၣ်တသ့ဘၣ်မ့ၢ်နီၤ. ပမ့ၢ်နၢ်ပၢၢ်န့ၣ် ကစၢ်ယ့ၣ်ၡူးအနီၢ်ကစၢ်ဒၣ်ဝဲတဲဝဲဒၣ်လၢပကဘၣ်စံၣ်တဲၤတဲလီၤက့ၤ. အခဲအံၤဒီး ယအဲၣ်ဒိးဟဲဖးသကိးလံာ်စီဆှံဘၣ်ဃးဒီးလံာ်တၢ်ကတိၤဒိန့ၣ်လီၤ. လံာ်တၢ်ကတိၤဒိခါအလီၤဆီဝဲဒၣ် ဘၣ်ဃးလၢပဝဲဒၣ်နၤယၤသ့ၣ်တဖၣ်ပကြၢးသ့ၣ်ညါ ဒီးပကြၢးနၢ်ပၢၢ်ဝဲန့ၣ်လီၤ. ဘၣ်မနုၤအဃိလဲၣ်, လံာ်ကတိၤဒိတၢ်ခဲလၢာ်, ကတိၤဒိတၢ်ခဲလၢာ်ခဲဆ့န့ၣ် ပတနၢ်ပၢၢ်ဘၣ်. လၢတၢ်န့ၣ်အဃိတၢ်ဒီး ပကြၢးလၢဖးအါထီၣ်ဒီး ပကြၢးနၢ်ပၢၢ်အါထီၣ်လီၤ. ဖဲအံၤန့ၣ် ပှၤလၢအဲၣ်ဒိးမၤယွၤတၢ်မၤအဂီၢ်သ့ၣ်တဖၣ်လီၤ. ဒီးပှၤကညီသ့ၣ်တဖၣ်လၢအအိၣ်ဒီးတၢ်သူၣ်အိၣ်သးအိၣ်သ့ၣ်တဖၣ်အဂီၢ်တမ့ၢ်ဘၣ်. အဝဲသ့ၣ်သ့ၣ်တဖၣ်န့ၣ် မ်ကမ့ၢ်ဒၣ်တၢ်လၢအဝဲသ့ၣ်သ့ၣ်တဖၣ်ကမၤယွၤတၢ်မၤအဂီၢ်န့ၣ်လီၤ. လံာ်လူၤကၣ်ကိပူၤ ထဲတခါဧိၤလီၤ ယအဲၣ်ဒိးဖး. ဘၣ်မနုၤလဲၣ်, တၢ်ကတိၤဒိခါအံၤအိၣ်ဝဲဒၣ်လၢလံာ်မးသဲ, လံာ်မၢ်ကူး, အိၣ်ဒီးလံာ်လူၤကၣ်ကိပူၤန့ၣ်လီၤ. ဘၣ်ဃးလၢတၢ်ကတိၤဒိလၢ တၢ်ဖှံလီၤတၢ်တၢ်ချံအဂ့ၢ်အကျိၤန့ၣ်လီၤ. အဃိတၢ်ဒီးပကလဲၤဖးကွၢ်ဒီးပကဆိကမိၣ်ပဲာ်ထံနီၤဖးကွၢ်လၢပတၢ်အိၣ်မူပူၤ. လံာ်လူၤကၣ်အဆၢဒိၣ် 8 အဆၢဖိ 4 တုၤလီၤလၢ 15 န့ၣ် ကတိၤတၢ်ဒီးပှၤဒ်လဲၣ်. ဒီးပှၤဂီၢ်မုၢ်ဖးဒိၣ်အိၣ်ဖှိၣ်ရိဖှိၣ်, ဒီးပှၤလၢခူလၢဝ့ၢ်တဖၣ်ဟဲဆူအအိၣ်, ပှၤလၢခူလၢဝ့ၢ်ဟဲဆူကစၢ်ယ့ၣ်ၡူးအအိၣ်, ဒီးကတိၤဒိတၢ်ဒီးစံးဝဲဒၣ်, ပှၤလၢအဖှံတၢ်တဂၤန့ၣ် လဲၤဖှံလီၤတၢ်, လဲၤဖှံလီၤအတၢ်ချံလီၤ. ဒီးဖှံတၢ်န့ၣ် တဲဝဲဒၣ်, တနီၤလီၤဘၣ်ဝဲလၢကျဲသရ့ၣ်, ဒီးတနီၤ, ဒီးဘၣ်ယိၣ်, ဒီးဘၣ်ယိၣ်, ကတဲဒၣ်မး, ဘၣ်ယိၣ်ဘၣ်ခါ, ဒီးထိၣ်ဖိလံၣ်ဖိလၢမုၢ်ကပိာ်လိၤ ထၢအီၣ်ကွံာ်အီၤလီၤ. ခီဖျိလၢလဲၤဖှံလီၤတၢ်လၢကျဲသရ့ၣ်အဃိသတးဒီးန့ၣ် တဲဒၣ်နီၤ, ပှၤဘၣ်ယိၣ်ဝဲဒၣ်, ပှၤခါဝဲဒၣ်, ပှၤယီၢ်တံၢ်ဝဲဒၣ်, ဒီးထိၣ်ဖိလံၣ်ဖိလၢမုၢ်ကပိာ်လိၤ, ပကတဲမး လၢတၢ်န့ၣ်အဃိတၢ်ဒီး တၢ်ထၢအီၣ်ကွံာ်အီၤ, တၢ်ချံအဝဲန့ၣ်လီၤဝဲလၢကျဲသရ့ၣ်လီၤ. ပှၤကညီလၢအဖှံလီၤတၢ်န့ၣ် အဖှံလီၤတၢ်လံ, ဘၣ်ဆၣ်သနာ်က့ လဲၤဖှံလီၤတၢ်န့ၣ် ဘၣ်လၢကျဲသရ့ၣ်အဃိသတးလီၤ. ဒီးမ့ၢ်တၢ်တစိၢ်, ဒီးမ့ၢ်တၢ်တစီၣ်ဘၣ်သတးဒီး တုၤအမဲထီၣ်န့ၣ် နွံကွံာ်ဝဲဒၣ်လီၤ. အမဲထီၣ်န့ၣ် နွံကွံာ်ဝဲဒၣ်, လီၤနွံကွံာ်ဝဲ, အဲၣ်ဒိးတဲဝဲန့ၣ်လီၤ. ဒီးအဂၤတနီၤလီၤဘၣ်ဝဲလၢတၢ်ဆူၣ်တၢ်မဲအကျါ, မ့ၢ်ကန့ၣ်လီၤလၢကျဲသရ့ၣ်, ခဲန့ၣ်လီၤလၢတၢ်ဆူၣ်တၢ်မဲအကျါ တဲဒၣ်နီၤ. ဒီးတၢ်ဆူၣ်တၢ်မဲန့ၣ် မဲထီၣ်ဃုာ်ဒီးအီၤ, ဒီးခဲဘၢကွံာ်အီၤလီၤ. ဒီးအဂၤတနီၤလီၤဘၣ်ဝဲလၢဟီၣ်ခိၣ်ဂ့ၤ, ဟီၣ်ခိၣ်ဂ့ၤ, ဒီးမဲထီၣ်ဝဲ, ဒီးအသူအသၣ်အါန့ၢ်က့ၤအလီၢ် 100 လီၤ. စံးတၢ်ဒ်န့ၣ်ဒီး ကိးပသူထီၣ်ဝဲ, ပှၤအိၣ်ဒီးအနၢ်, မ်အနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. လဲၤတုၤဝဲကျဲသရ့ၣ်, ဒီးတုၤဝဲလၢပကတဲမး လၢအပၣ်ဃုာ်ဒီးလၢခိၣ်လ့ကျါစ့ၢ်ကီးလီၤ. အနီၢ်ကီၢ်န့ၣ်လီၤ. ဖဲန့ၣ်ဒီး လဲၤဖှံလီၤဝဲဒၣ်လၢတၢ်ဆူၣ်တၢ်မဲကျါ, ဘၣ်ဝဲလၢတၢ်ဆူၣ်တၢ်မဲကျါ, ဒီးတနီၤန့ၣ် လဲၤတုၤဝဲဒၣ်လၢ ပကတဲဒ်မးလၢအတဲဝဲဒၣ်တနီၤနီၤန့ၣ် လီၤဝဲဒၣ်လၢဟီၣ်ခိၣ်ညၣ်ထံးဂ့ၤလီၤ. လံာ်လူၤကၣ်ကွဲးဝဲဒၣ်အံၤန့ၣ် တပၣ်ဒီးလၢၢ်ခိၣ်ဘၣ်န့ၣ်လီၤ. အနီၢ်ကီၢ်န့ၣ် ပၣ်ဃုာ်ဒီးလၢၢ်ခိၣ်လီၤမးနီၤ. လဲၤ တနီၤလီၤလၢလၢၢ်ခိၣ်, လၢၢ်ခိၣ်, တမံၤဂ့ၤတမံၤဂ့ၤန့ၣ် ဖဲအံၤပကလဲၤဖးကတၢၢ်ကွံာ် အတၢ်ဂ့ၢ်တၢ်ကျိၤ, တၢ်ကတိၤဒိလၢကစၢ်ယ့ၣ်ၡူးကတိၤတၢ်လၢတၢ်ချံအဂ့ၢ်လီၤ. ပမ့ၢ်သ့ၣ်ညါလၢတၢ်ချံလိၤလိၤလီၤန့ၣ် ပတၢ်ကမၣ်လီၤ. ပှၤတဂၤလဲၤဖှံတၢ်ဒီးတၢ်ချံလီၤ, အဝဲန့ၣ်မ့ၢ်တၢ်လၢအညီကါက့ၤလီၤ. ပဆိကမိၣ်အီၤဒ်န့ၣ်, လံာ်စီဆှံန့ၣ် ပဖးတဘျီတခီၣ်န့ၣ် ပဖးလိၤလိၤလီၤ. ဘၣ်ဆၣ်သနာ်က့ဒီး ပဘၣ်ဆိကမိၣ်လၢတၢ်မၤအသးလၢတၢ်ချံဖှံဝဲအံၤန့ၣ် မနုၤတမံၤလဲၣ်. အဝဲန့ၣ်ပကြၢးဆိကမိၣ်လီၤ. ဖဲအံၤန့ၣ် ပကြၢးပာ်သူၣ်ပာ်သးလၢတၢ်ချံလၢ ပှၤတဂၤလၢလဲၤဖှံလီၤတၢ်န့ၣ် မ့ၢ်မနုၤတမံၤလဲၣ်အဂ့ၢ်လီၤ. ဒီးကစၢ်ယ့ၣ်ၡူးတဲစ့ၢ်ကီးလၢပှၤလၢအအိၣ်ဒီးအနၢ်န့ၣ် မ်အနၢ်ဟူတၢ် ဒီးတဲဝဲဒ်အံၤ, ဒီးပကတဲတ့ၢ်မးလၢ ဖဲအတဲဝံၤအလီၢ်ခံန့ၣ် အပျဲၢ်အဘီၣ်သံကွၢ်အီၤဒီးစံးဝဲ, တၢ်လၢနကတိၤဒိန့ၣ် တၢ်လၢတၢ်ကတိၤဒိန့ၣ် မ့ၢ်အမ့ၢ်မနုၤလဲၣ်. အတနၢ်ပၢၢ်ဘၣ်, they don't understand it. ပှၤလၢအပိာ်ကစၢ်ယ့ၣ်ၡူးခရံာ်အခံ အပျဲၢ်အဘီၣ်ဒၣ်လဲာ်တနၢ်ပၢၢ်ဘၣ်. ဒီးစံးဝဲဒၣ်, တၢ်ခူသူၣ်ဘၣ်ဃးဒီးယွၤအဘီအမုၢ်န့ၣ် တၢ်ဟ့ၣ်သ့ၣ်ညါသုလီၤ. ပှၤလၢအပိာ်သရၣ်ခံန့ၣ် ကသ့ၣ်ညါတၢ်ဝဲန့ၣ် လၢအဝဲမ့ၢ်သံကွၢ်က့ၤအသရၣ်န့ၣ် အသရၣ်စံးဆၢအီၤသ့လီၤ. ပှၤလၢအတပိာ်အသရၣ်ခံဘၣ်လၢ တနၢ်ပၢၢ်ဝဲသရၣ်ကတိၤတၢ်သ့ၣ်န့ၣ်ဘၣ်. ဒီးဖဲအံၤဒီး မ့ၢ်ပှၤဂၤတဖၣ်န့ၣ် တၢ်ဟ့ၣ်အီၤလၢတၢ်ကတိၤဒိ, ဒ်သိးအကကွၢ်တၢ်ဒီးတထံၣ်ဘၣ်တၢ်, ဒ်သိးအကနၢ်ဟူတၢ် ဒီးအနၢ်တပၢၢ်ဘၣ်တၢ်လီၤ. အကကွၢ်တၢ် ဒီးအကထံၣ်တၢ် ဒီးတထံၣ်ဘၣ်တၢ်ဘၣ်, ဒီးအကနၢ်ဟူတၢ်ဒီးအနၢ်တဟူတၢ်ဘၣ်. ပှၤဂၤအဂီၢ်, တမ့ၢ်အပျဲၢ်အဘီၣ်သ့ၣ်တဖၣ်အဂီၢ်, မ့ၢ်အပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ် နၢ်ပၢၢ်ဝဲလီၤတံၢ်လီၤဆဲးလီၤ. မ့မ့ၢ်ပှၤဂၤအဂီၢ်န့ၣ် တနၢ်ပၢၢ်ဘၣ်, ခီဖျိတပိာ်ကစၢ်ခရံာ်ခံဘၣ်, ဖဲကစၢ်ခရံာ်ကတိၤတၢ်တခါန့ၣ်လီၤ. အဝဲဘၣ်ကနၣ်ဝဲတၢ်တခါန့ၣ်လီၤ. ဖဲအံၤန့ၣ် ပကလဲၤကွၢ် ဘၣ်ဃးလၢတၢ်မၤအသးသ့ၣ်တဖၣ်အိၣ်အါမံၤစ့ၢ်ကီးလီၤ. ဖဲအံၤန့ၣ် ကစၢ်ယ့ၣ်ၡူးကတိၤဝဲဒၣ်ဒ်လဲၣ်, ပကလဲၤကွၢ်, တၢ်ကတိၤဒိန့ၣ်မ့ၢ်အအံၤ, တၢ်ချံန့ၣ်မ့ၢ်ယွၤအကလုၢ်ကထါလီၤ. ကစၢ်ယွၤစံးဝဲဒၣ်တၢ်ချံန့ၣ် ယွၤအကလုၢ်ကထါ ဒိလီၤဝဲဒၣ်, တၢ်ချံ ယွၤအကလုၢ်ကထါ, ပကလဲၤထိၣ်သတြီၤအီၤဒ်လဲၣ်. တၢ်ချံန့ၣ်ဖှံလီၤတၢ်ဘၣ်ဝဲလၢကျဲတရံး, ဘၣ်လၢတၢ်ဆူးတၢ်မဲာ်ကျါ, ဒီးဘၣ်ဝဲစ့ၢ်ကီးလၢဟီၣ်ခိၣ်ညၣ်ထံက့ၤ ဒီးက့ၤဃၣ်ကဒါက့ၤလၢအံၤ တၢ်ချံန့ၣ်မ့ၢ်ဒၣ်ယွၤအကလုၢ်ကထါ, တၢ်ဘၣ်ဒိလီၤလၢတၢ်ချံခါမ့ၢ်ယွၤအကလုၢ်ကထါ, ယွၤအကလုၢ်ကထါတခါအံၤန့ၣ် လဲၤဖှံလီၤတၢ်ကသ့ဧါ. ယွၤအကလုၢ်ကထါတခါအံၤန့ၣ် ကလဲၤဝဲဒၣ်ဒီး စံၣ်တဲၤတဲလီၤတၢ်လီၤ, တဖှံလီၤတၢ်ဘၣ်. အဝဲအံၤန့ၣ် တၢ်ကိးလီၤဖှံလီၤတၢ်, လဲၤစံၣ်တဲၤတဲလီၤတၢ်စံးတၢ်န့ၣ် လဲၤဖှံလီၤတၢ်လီၤ. ကြၢးပပာ်သူၣ်ပာ်သးလီၤ. ဒီးတၢ်လၢကျဲတရံးန့ၣ်, တဲဒၣ် တၢ်လၢကျဲတရံး, တၢ်ဖှံလီၤဖှံလီၤဘၣ်လၢကျဲတရံးန့ၣ်, မ့ၢ်ပှၤနၢ်ဟူဝဲ, တုၤနုၤတစု ဒ်သိးအသုတနာ်, ဒီးသုတတုၤလၢတၢ်အုၣ်က့ၤခီၣ်က့ၤအီၤတဂ့ၤဒီး, မုၣ်ကီၤလံၢ်ဟဲထၢၣ်ကွံာ်တၢ်အကလုၢ်န့ၣ်လၢအသးကံၢ်ပူၤလီၤ. နၢ်ဟူယွၤကလုၢ်ကထါလံ, ဒ်သိးအသုတနာ်တဂ့ၤ, သုတနၢ်ဟူတၢ်တဂ့ၤဒီး, မုၣ်ကီၤလံၢ်ဟဲမၤတံာ်တာ်ပှၤဝဲန့ၣ်လီၤ. တဲဘၣ်, မုၣ်ကီၤလံၢ်ဟဲမၤတံာ်တာ်ပှၤဝဲန့ၣ်လီၤ. ဒီးဖဲအံၤန့ၣ် ဒီးတၢ်လၢလၢၢ်တဖၣ်, လၢၢ်ခိၣ်တဖၣ်, လၢၢ်ခိၣ်တဖၣ်န့ၣ် မ့ၢ်ပှၤနၢ်ဟူဝဲ, ဒီးဒိးန့ၢ်တၢ်အကလုၢ်လၢအသူၣ်ခုအသးခု, ဒီးမ့ၢ်အဂံၢ်တအိၣ်ဘၣ်ဒီး, စူၢ်က့ၤနာ်က့ၤတၢ်တစိၢ်ဒီးလၢတၢ်လ့ပစီအခါ အသးဟးဂီၤဝဲတကူာ်သ့ၣ်လီၤ. တၢ်ချံလၢလီၤဘၣ်လၢလၢၢ်ခိၣ်လ့ကျါန့ၣ်, မ့ၢ်တၢ်ပှၤကညီသ့ၣ်တဖၣ် လၢယွၤအကလုၢ်ကထါ ဟဲနုာ်ဝဲလၢအဝဲသ့ၣ်အပူၤ, ဘၣ်ဆၣ်သနာ်က့ဒီး တၢ်လံာ်ပစီဟဲဒီး အဝဲသ့ၣ်သ့ၣ်တဖၣ်န့ၣ် မၤဝဲတသ့လၢၤဘၣ်. ဃၣ်ကွံာ်အသး, အတၢ်မဲထီၣ်တစိၢ်ဖိစံးတၢ်န့ၣ် အနၢ်ဟူတၢ်ထဲတစိၢ်ဖိလီၤ. အသးအိၣ် ဘၣ်ဆၣ်မၤဝဲတန့ၢ်ဘၣ်န့ၣ်လီၤ. အဲၣ်ဒိးတဲဝဲန့ၣ်လိၤလိၤလီၤ. တၢ်ချံန့ၣ် ယွၤကလုၢ်ကထါ, ဟီၣ်ခိၣ်န့ၣ်မ့ၢ်ဒၣ်ပှၤကညီလီၤ. ဒီးဖဲအံၤန့ၣ် တၢ်လ့ပစီဟဲဘၣ်, တၢ်လ့ပစီ လၢတၢ်လ့ပစီအခါ ပအသးဟးဂီၤဝဲတကူသ့လီၤ. ဒီးတၢ်လီၤဘၣ်လၢတၢ်စူၢ်တၢ်မဲအကျါမ့ၢ်ပှၤနၢ်ဟူဝဲ, ဒီးလဲၤတၢ်, ဒီးမ့ၢ်တၢ်ဘၣ်ယိၣ်ဘၣ်ဘီ, ဒီးတၢ်ထူးတၢ်တီၤ, ဒီးတၢ်မုၢ်လၢ်လၢခိအံၤ မၤဘၢကွံာ်အီၤသတးဒီး အသးတကဲထီၣ်ဘၣ်, အသးတကဲထီၣ်ဘၣ်, တကဲထီၣ်ဘၣ်တကူသ့လီၤ. ပကတဲမး တၢ်မုၢ်လၢ်လၢဘၢ, တၢ်ထူးတၢ်တီၤ, တၢ်မုၢ်လၢ်လၢခိ တဲဒၣ်နီၤ, ဒီးတၢ်ဘၣ်ယိၣ်ဘၣ်ဘီ ဟဲဘၣ်အီၤဒီးအဝဲတၢ်န့ၣ်လီၤမၢ်ကွံာ်ဝဲလီၤ. တၢ်ချံတကလုာ်န့ၣ်စ့ၢ်ကီးအိၣ်ဝဲ တၢ်မုၢ်လၢ်နီၤ. တၢ်မုၢ်လၢ်စံးတၢ်န့ၣ်, နၢ်ဟူယွၤကလုၢ်ကထါလံ, အမဲထီၣ်လံ, ဘၣ်ဆၣ်သနာ်က့ဒီး အကလဲၤလၢတၢ်ဂ့ၤအကျဲန့ၣ်တလဲၤဘၣ်, ကလဲၤဝဲလၢတၢ်အၢကျဲန့ၣ် တၢ်ဘၣ်အသးအါလၢကဲၣ်ဆိးအဃိသတးဒီးန့ၣ်, အတလဲၤလၢတၢ်ဂ့ၤအကျဲဘၣ်, အဝဲန့ၣ်မ့ၢ်တၢ်လၢတၢ်မုၢ်လၢ်အကျဲလီၤ. တၢ်မုၢ်လၢ်အကျဲန့ၣ် ညီကါက့ၤလၢပကပိာ်အီၤန့ၣ်လီၤ. ကမၤစၢၤပှၤလၢပကျဲကပူၤသ့ၣ်တဖၣ်အါမး လၢတၢ်မုၢ်လၢ်သးခုအပူၤလီၤ. ဒီးတၢ်လၢဟီၣ်ခိၣ်ဂ့ၤတဖၣ်န့ၣ် မ့ၢ်ပှၤလၢအနၢ်ဟူတၢ်အကလုၢ်န့ၣ်, ဒီးဒိးန့ၢ်ဝဲလၢအသးဂ့ၤ, ဒီးအသူၣ်ဂ့ၤအသးဝါ, ဒီးသၣ်ထီၣ်ဝဲလၢအသူၣ်စူၤအသးစူၤလီၤ. တၢ်ချံယွၤကလုၢ်ကထါ အကတဲတမးလီၤဘၣ်ဝဲလၢပှၤကညီလၢအဂ့ၤအကိပူၤန့ၣ်, တၢ်ချံဝဲန့ၣ် အသၣ်ထီၣ်ဝဲ, အါထီၣ်ဝဲ, ဒီးအဟံးန့ၢ်ဝဲဒၣ်လၢအသးကံၢ်ပူၤ ဒီးမူထၢမၤထွဲဝဲ, ဒ်သိးဒီးပှၤအါဂၤစ့ၢ်ကီးကအီၣ်ဘၣ်ဝဲန့ၣ်အဂီၢ်န့ၣ်လီၤ. အဝဲန့ၣ်တၢ်ချံဘၣ်ဃးလၢ တၢ်ကတိၤဒိတၢ်ချံအဂ့ၢ်အကျိၤန့ၣ်လီၤ. ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ ဘၣ်ဃးလၢတၢ်ချံအဂ့ၢ်န့ၣ် ပကမၤအီၤဒ်လဲၣ်, ပဆိကမိၣ်အီၤဒ်လဲၣ်, ပကလဲၤအီၤဒ်လဲၣ် လၢပတၢ်အိၣ်မူပူၤန့ၣ် ပှၤခရံာ်ဖိသ့ၣ်တဖၣ်ကြၢးပာ်သူၣ်ပာ်သးလၢ တၢ်ချံ, တၢ်ချံန့ၣ်မ့ၢ်ယွၤကလုၢ်ကထါနီၢ်ကီၢ်န့ၣ် ပှၤတဂၤအံၤတဂၤအံၤမ့ၢ်စံးကတိၤတၢ်, မ့ၢ်ဘၣ်ထွဲဒီးယွၤကလုၢ်ကထါန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ခဲလၢာ်လီၤ. မ့ၢ်တၢ်လုၢ်ဒိၣ်ပှ့ၤဒိၣ်ခဲလၢာ်လီၤ. အဃိသတးဒီးန့ၣ် ကြၢးပပာ်သူၣ်ပာ်သးလၢပတၢ်အိၣ်မူပူၤ မူထၢမၤထွဲ ဒ်တၢ်ဘၣ်ယွၤအသး, သးပ့ၤနီၣ်တဂ့ၤ တၢ်ချံန့ၣ်မ့ၢ်ဒၣ်ယွၤကလုၢ်ကထါ, ဟီၣ်ခိၣ်အိၣ်ဒီး ကျဲသရံး, ကျဲအသရံးကိးပူၤန့ၣ်လဲၤသး ဟဲဘၣ်ပှၤ, ဘၣ်ဆၣ်က့သရံးဝဲဒၣ်, ဟဲဘၣ်ပှၤလဲၤသး ဘၣ်ဘၣ်ဆၣ်သနာ်က့န့ၣ် မၤသးဒ်သိးဟဲဘၣ်တပျၢ်ပှၤလီၤ. ဒီး တဂ့ၤစ့ၢ်ကီးဘၣ်တၢ်ခါန့ၣ် ဒီးတၢ်ချံလီၤဝဲလၢလၢၢ်ခိၣ်ကျါန့ၣ် တဂ့ၤစ့ၢ်ကီးဘၣ်. လိၣ်ဒီးပှၤကညီသ့ၣ်တဖၣ်လီၤ. ပှၤကညီသ့ၣ်တဖၣ်န့ၣ် ပသးကိၢ်ဧါ, မ့တမ့ၢ်ဘၣ်ဒီးပသးဒံဝ့ၤဒံဝီၤဧါ, မ့တမ့ၢ်ဘၣ်ဒီးပသးအိၣ်ဒီးတၢ်ဆီၣ်သနံးပှၤအါဧါ, မ့တမ့ၢ်ဘၣ်ဒီးပသးကစီဝဲလၢတၢ်ခဲလၢာ်အဖီခိၣ်ဒီး ပကတူၢ်လိာ်ထဲကစၢ်ယွၤအကလုၢ်တခါဧါ, အဝဲန့ၣ်ဒိးသန့ၤထီၣ်အသးလၢသုလိၤလီၤ. မ်ယွၤဆိၣ်ဂ့ၤက့ၤ အတၢ်ကတိၤဒိဝဲအံၤလၢ ကစၢ်ယွၤအတၢ်သူၣ်အိၣ်သးအိၣ်ပူၤ ဒီးဆိၣ်ဂ့ၤပှၤလၢအကွၢ်ယတၢ်အိၣ်မူကိးဂၤဒဲးန့ၣ်တက့ၢ်. တၢ်ဘျုး. ယတတဲလၢ လံာ်စီဆှံ လံာ်မးသဲ လံာ်မၢ်ကူးအကိပူၤလၢၤဘၣ်. ထဲအံၤန့ၣ် လံာ်လူၤကၣ်န့ၣ် မ့ၢ်တၢ်လၢ ကသူၣ်သရၣ်တဂၤ အပိာ်ကစၢ်ခရံာ်အခံအဃိသတးဒီးန့ၣ် မ့ၢ်တၢ်လၢအဂ့ၤဒိၣ်မးလၢ ပကြၢးကတိၤတၢ်လၢအဂ့ၢ်အကျိၤန့ၣ်လီၤ. တၢ်ဘျုး.